မံၤဒီးဝဲၢ်ကိးသ့ၣ်ကိးဂၤဒဲးဒီး ကညီ short story ဟဲမ့ၢ်ဒၣ်ဒီးလံ တၢ်ဟးဒီး ယကတဲန့ၢ်သုလၢဘၣ်ဃးဒီး ယုၢ်ဒီးဒ့ၣ်ဒီးဒ်သိးသကိးနီၤ. လၢအဂ့ၤ တၢ်တဲဝဲဒၣ်လၢညါတဘျီနီၤ, အဝဲဒၣ်ပှၢ်ဖးလဲၢ်အိၣ်ဝဲဒၣ်တဘ့ၣ် ပှၢ်တဘ့ၣ်ဒီးဃုလၢာ်ဂ့ၤမး အဝဲဒၣ်ဒီးသ့ၣ်ဒိၣ်ဝၣ်ထီ, သ့ၣ်ဒိၣ်ကျိၤသဝါ, ဒီးတၢ်တဲဝဲဒၣ်ထံမုၢ်ထံကျိသ့ၣ်ဒီး အိၣ်ဂ့ၤမး ဒီးအိၣ်ကွံဂ့ၢ်မနုၤဂ့ၢ် ဒီးကနၣ်တဲဝဲဒၣ် ဒီးတၢ်တဲဝဲဒၣ် ထိၣ်ဖိလံၣ်ဖိ, ဆၣ်ဖိကီၢ်ဖိဒီးအိၣ်အကလုာ်ကလုာ် ဝၣ်ဖီသ့ၣ်မနုၤဂ့ၢ်, နကွၢ်ယါအၢ ဆူခ့ဒ်ဂ့ၤဒ် တၢ်တဲဝဲဒၣ် ဒီးလၢပှၢ်တဘ့ၣ်ဒီးအပူၤန့ၣ်ဒီး တၢ်တဲဝဲအအိၣ်ဝဲဒီး တၢ်ဖိတၢ်ဃၢ်ဒီးကလုာ်ကလုာ်နာ်က့ တၢ်တဲဝဲဒၣ် အအိၣ်ဝဲလၢယုၢ်တဒု ဒီး အဝဲဒၣ်တဘျီန့ၣ် ဟးဃုအီၣ်တၢ်အစူၤအစၢ်န့ၣ် ဟးဃုအီၣ်တၢ်အီၣ်တၢ်အီဒီး အဝဲတဘျီန့ၣ် လဲၤဘၣ်လၢနိၣ်တနိၣ်, လဲၤဘၣ်လၢနိၣ်တနိၣ်န့ၣ် ထံၣ်ဝဲဒၣ်လၢတ့ၢ်တဘ့ၣ်, တ့ၢ်တဘ့ၣ်န့ၣ်အိၣ်လၢတကီၢ်ဖီအဖီခိၣ်န့ၣ် ကွၢ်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 , ပှၢ်ယုၢ်တဒုန့ၣ် ကွၢ်ထီၣ်ဝဲဒၣ် ဝ့ၢ်ဒ့ၣ်ဒ်သကိး နမၤမနုၤဖဲလဲၣ်, အၢ တဲဝဲဒ်သကိး ယကူၣ်လိၢ်ထံဝဲဒၣ်, အၢ နကူၣ်လိၢ်ထံဧါ, အၢ မ့ၢ်ကူၣ်လိၢ်ထံဒီး ကူၣ်လိၢ်ထံဧါ, ယကလဲၤဝဲဒၣ်ဆူညါဒီး, ဒီးယုၢ်န့ၣ် ကလဲၤဒီး အဒ့ၣ်တဘ့ၣ်န့ၣ် ဒီးဝဲမိၢ်ခွါ, အဒီးန့ၣ်ယၤခံဂၤဒီး မ့ၢ်ဘၣ်ဒံးဘၣ်သကိးဧါ တဲဝဲဒၣ်, ဒီးမ့ၢ်ဘၣ်ဒံးဘၣ်သကိးဒီး ဘၣ်ဟးဒီး ပသုးမုၢ်သကိးကအိၣ်ဒီး, ဒီးယုၢ်န့ၣ်ဆိကမိၣ်ဝဲဘျါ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 , ယၤသ့ၣ်ယဟးတဒုလီၤဒီး, ဒီးဒ့ၣ်တဘ့ၣ်ဒီး မ့ၢ်ကိးဒီဒံးသကိးယၤဒီး, ယဒီဒံးသကိးယၤထံၣ်ဒီး ဟးဘၣ်သ့ၣ်ဒီးဒုးမုၢ်သကိးအိၣ်ဧါ, ဘၣ်ခံဒုဒီး တဒုဒီးတဘ့ၣ်န့ၣ်ဒီး, အဝဲဒၣ်ဒီဒံးသကိးလံ စးထီၣ်မုၢ်တနံၤဒီး ကါဆူညါန့ၣ်ဒီး အသ့ၣ်ခံ, ပသ့ၣ်ခံဂၤန့ၣ်သ့ၣ် မ့ၢ်တဲဘၣ်, ပသ့ၣ်ခံဂၤန့ၣ် ဒီဒံးဒီသကိးန့ၣ် ပှၢ်တနံၤန့ၣ် ဂုၢ်ထီၣ်သးန့ၣ်, အဂ့ၤထီၣ်တကဲး ဒိၣ်ထီၣ်တကဲးဒီး အသ့ၣ်အဲၣ်လီၤကွံသးန့ၣ် ဒိၣ်ထီၣ်ဒိၣ်ထီၣ်န့ၣ်, ပမ့ၢ်တဲန့ၣ် ဘၣ်တနံၤတခီန့ၣ် တနံၤတဘျီန့ၣ်, အဝဲဒၣ် ပှၤတၢ်ဆၢကတီၢ်ဝဲန့ၣ်န့ၣ်, ဘၣ်လၢတၢ်အိၣ်သးတဂ့ၤဘၣ်ဒီးန့ၣ်, ဘၣ်လၢမူခိၣ်ကလံၤသီၣ်ဂီၤတဂ့ၤဘၣ်, တၢ်တဲဝဲဒၣ်လၢ တၢ်တနံၣ်ဝဲန့ၣ်, တၢ်တဲဝဲဒၣ်လၢ ထံဒီးလီၤသံး, ဒီးတၢ်အီၣ်တၢ်အီဒီးတအိၣ်အါဘၣ်န့ၣ်, ဖဲပှၢ်တဘ့ၣ်အကိာ်ပူၤန့ၣ်ဒီး, မ့မ့ၢ်ပှၢ်ဆူဂၤဒီး ဆိကမိၣ် ထံအနိကအိၣ်ဧါသ့ ပှၢ်သ့ၣ်ခံဒုန့ၣ်ဒီး မၤတဘၣ်ဘၣ်. ပှၢ်ဘၣ်တနံၤဒီး သ့ၣ်ခံ, ယုၢ်တဒုဒီးဒ့ၣ်တဘ့ၣ်န့ၣ်ဒီး ဆ့ၣ်နီၤတဲသကိးတၢ်လံ. ပှၢ် ဖံအစံဝံၣ်ဧၢဒီး မ့ၢ်တဲ, ကဲ ဒ်သကိးဒီး ဘၣ်တနံၤညါအံၤ ပဃုအီၣ် ပဆၣ်အီၣ်တဘၣ်လၢၤဘၣ်ဒီး ပှၢ်တၢ်ကိၢ်ဘျီဒီး ထံအနိလီၤသံးဒီး တၢ်ဖိတၢ်လံၤ တၢ်ဖိတၢ်ဃၢ်လၢပကအီၣ်န့ၣ် တအိၣ်လၢၤဘၣ်. မ့ၢ်တထံၣ်ဒိၣ်အဝဲဒၣ် တၢ်လီၢ်တၢ်ကျဲတတီၤတတီၤယၤ ဒ်သိး ထံအနိအိၣ် ဒ်သိးတၢ်အီၣ်တၢ်အီလၢအဂ့ၤန့ၣ် ယုၢ်န့ၣ်တဲဒ့ၣ်န့ၣ်, ဒ်သိးဒီး ဝဲမိၢ်ခွါ ယထံၣ်နီၣ်ဝဲဒၣ်ကွံတကွံတဲဝဲ, ကွံတကွံတမ့ၢ်ဧါ, အဝဲပှၢ်တဘ့ၣ်ဘၣ် sorry, ပှၢ်တဘ့ၣ်, ပှၢ်တဘ့ၣ်န့ၣ်ဒုး ပှၢ်လၢပှဲၤဒီးန့ဆၢၣ်တၢ်ဘၣ်တ့ယဲန့ၣ်, ပတဲန့ၣ်လၢပှၢ်တဘ့ၣ်န့ၣ် အကတီၢ်လၢပှၢ် လၢအိၣ်ဒီးထံကျိဖးဒိၣ်တဘိမး, လၢထံကျိတဘိန့ၣ် အဝဲၢ်မၤခီဒီးအိၣ်ဒီးအဝဲပှၢ်လၢဆီဆီတဘ့ၣ်ယဲဒီးဒၣ်, ပှၢ်ပှၢ်တဘ့ၣ်န့ၣ် အဝဲသ့ၣ်တၢ်လီၢ်န့ၣ် တဃ့ထီဘၣ်တဲဝဲ တၢ်ကိၢ်န့ၣ်ကိၢ်လီၤ, ထံအနိအိၣ်လီၤမး, အဃိန့ၣ် ပှၢ်တဲဝဲဒၣ် ဒ့ၣ်တဘ့ၣ်န့ၣ် ကွဲထီၣ်ဝဲဒၣ် အဝဲယုၢ်န့ၣ် ကဲ တံၤသကိးဧၢ, နၤဒီးယၤဒီး ပမ့ၢ်တံၤသကိးလၢအဂ့ၤလီၤ, ပအဲၣ်လိာ်သး ပရ့လိာ်သးမုာ်မး, ပမ့ၢ်ဟးတဘူးလၢ်လၢ်ဒီး ပတလီၤဖးဘၣ်, လီၤဖးတန့ၢ်ဘၣ်, ဒီးယုၢ်တဒုန့ၣ် အၢဒီး တံၤသကိး နတဲန့ၣ်ဘၣ်လီၤ, ယကဟးပျၢ်ထီၣ်ဝဲနခံ ယတဘၣ်တိၢ်လၢၤဘၣ်, အၢဒီးဒ့ၣ်အီၤဒီး ပှၢ်တစ့ၣ်နၤဘၣ်ဒီး ဒ့ၣ်ဒီးတၢ်ကူၣ်ထီၣ်ဒီး တၢ်ကူၣ်ထီၣ်လၢအဝဲဒၣ် ကမၤသံဝဲ အဂုၢ်တဘိဒီး အဂုၢ်ယဲဆၢ ယုၢ်တဒုဒီး အကအီၣ်က့ၤဝဲညၣ်မး ယဲန့ၣ်, ပှၤယဆိကမိၣ်ဒီးမုၢ်ဒီးဝဲ ဒ့ၣ်သ့ၣ်အအီၣ်တၢ်ညၣ်သ့ဧါဒီး ယဆိကမိၣ် အီၣ်ဝဲကသ့ဧါသ့ဒီး အီၣ်ဝဲသ့ဝဲလၢ ယဆိကမိၣ် တၢ်ထံၣ်အီၣ်ဒီးတၢ်ဖိတၢ်ဃၢ်လီၤဒီး ဝီဒံတဘ့ၣ်န့ၣ် တဲန့ၣ်ယုၢ်ယံၤကဲန့ၣ်ဘျီ ယုၢ်ဒုတဲဝဲဒီး ဒ်သိးကီး ပဘၣ်မၤယဲလဲၣ်န့ၣ် ပမ့ၢ်တဲတဲလၢသိၣ်လီၤမး သိၣ်ပကဘၣ်မၤယဲလဲၣ်န့ၣ် တဲဝဲ အါ ဒ့ၣ်ဂၤတဲဝဲသိၣ် ယမၤဘၣ် ယမၤဘၣ် အအံၤ နထံၣ်ဧါ မနုၤလီၤ အံၤဟဲပျံၤဘၣ်အံၤ ယမ့ၢ်လဲၤ နကဘၣ်ကၢနစုတခီ ယၤသ့ၣ်ယဘၣ်ကၢစုတခီ အဃိန့ၣ် ပမ့ၢ်လဲၤတဘူၣ်လၢ်လၢ်န့ၣ် ပတလီၤဖးဘၣ်. တၢ်မ့ၢ်မၤလီၤဖးဘၣ်နာ်က့န့ၣ် ပမ့ၢ်စံၣ်သ့ၣ်န့ၣ် ပစံၣ်န့ၣ် ပစံၣ်တဘူးဃီလၢန့ၣ် ပတလီၤဖးလိာ်သးဘၣ်. အိ ပှၤသိၣ် ဘၣ်တခိၣ်နီၣ်ဖးဂ့ၤညါ ယုၢ်ဂၤန့ၣ် တဲန့ၣ်ဒ့ၣ်န့ၣ်ဒီး ဒ့ၣ်မ့ၢ်အီၤဒီးတၢ်ကူၣ်ထီၣ်ဒီးတသ့ၣ်ညါဘၣ်. ပှၤဒ့ၣ်ဒီးယုၢ်န့ၣ် လဲၤလံ လဲၤဒီးလဲၤ လဲၤဒီးလဲၤ လဲၤဒီးနံၤန့ၣ် တထံၣ်ထံၣ်အိၣ်ဒိၣ်ဘၣ် တဲဝဲဒၣ် ပှၤပမ့ၢ်တဲန့ၣ် မုၢ်ဆ့ၣ်ထီၣ်ကဒီးလါသီတဘ့ၣ်ဒီးလံန့ၣ် အသ့ၣ်ခံ အဝဲသ့ၣ်ဒီသိၣ်ခံဒုန့ၣ် လဲၤ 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 ပှၤပမ့ၢ်တဲန့ၣ် လဲၤတိလိာ်ဒၣ် အဝဲ ထံကျိဖးဒိၣ်တဘိ, ထံကျိဖးဒိၣ်တဘိန့ၣ် ဆိကမိၣ်ကမ့ၢ်လၢဂီၤကျိဧါသ့ၣ်, မ့တမ့ၢ်ဟီသူမဲကျိဧါသ့ၣ်ယါန့ၣ်ဒီး အဝဲလဲၤထံၣ်ဒီးထံကျိဖးဒိၣ်တဘိဝံၤဒီး တၢ် ဒ့ၣ်အီၤဒ်တဲန့ၣ်ယုၢ်န့ၣ် ကဲ သိၣ် ယကယူၤ တဲတဘၣ် ယူၤဘီၣ်ယခံဒီး ဒီးသိၣ်ဒ့ၣ် နၤတဂၤ နခိၣ်နူာ်ဘၣ်ဒိဧါ ဝဲပဘီၣ်ထံတသ့ဒီး ပကူထံတသ့ နကူထံသ့ဒီး အါ သိၣ် ယမ့ၢ်တဲနၤန့ၣ်ကနၣ် ယမ့ၢ်ယူၤလီၤန့ၣ် ယူၤလီၤ ယမ့ၢ်မိၢ်န့ၢ်ခိၣ်န့ၣ် မိၢ်ထီၣ် ဘၣ်ယုၢ်တဒုန့ၣ်က့ ကယူၤထံဝဲအသးဃ့ယဲဒီး ယုၢ်ဒီး ကူထံတသ့ ပဒ့ၣ်ဒီး တၢ်ကူထီၣ်လံ လၢကူအုးကဒါ ကူသံက့ၤအသကိးတဒုဒီး ကူအုးက့ၤယုၢ်တဒု ပှၤဖဲန့ၣ်ဘျီန့ၣ်ဒီး ယုၢ်ဒီးမၤတဘၣ်ဘၣ်ဒီး ဒီးဒံးသကိးဒီး ပှၤဖဲန့ၣ်န့ၣ် ဒ့ၣ်တဘ့ၣ်န့ၣ် စံၣ်လီၤလၢထံကျိပူၤန့ၣ် ပျူၤ ဒ့ၣ်န့ၣ်ကူလံ ယုၢ်ဒီးတၢ် အစု ပှၤစုတံၢ်အစုဒီး ဒ့ၣ်စုတံၢ်အစုဘျီဒီး ဒ့ၣ်တဘ့ၣ်န့ၣ် ယူၤလီၤထံဘျီဒီး အဝဲဘၣ်ယူၤလီၤဘီၣ်ထွဲန့ၣ် ပှၤယုၢ်တဒုန့ၣ် ကူထံတသ့ လၢဒ့ၣ်တဘ့ၣ်အီၤဒီး အဝဲ တမ့ၢ်လၢအကမၤစၢၤယုၢ်ဘၣ် အဝဲကူထံန့ၣ်က့ အဝဲ ယုၢ်ဒုန့ၣ် လဲၤလၢအလီၢ်ခံကရၢကရၢ ပှၤ တုၤလၢထံသးကံၢ်ဘၣ်န့ၣ် ပမ့ၢ်တဲလၢဖုၣ်န့ၣ်ဒီး ယုၢ်တဒုန့ၣ် ကိးကသါတန့ၢ်ဘၣ်ဘျီ အဝဲထီၣ်ဖီပလူလူ အဒၣ်သံ ထီၣ်ဖီပလူလူန့ၣ် တၢ်အီၣ်ဘၣ်ထံအါတလၢဘျီဒီး ဖုတူၢ်ထီၣ်ဘျီဒီး အတၢ်ကသူကသါတန့ၢ်ဘၣ် အဝဲသံဝဲယၤ ပှၤပမ့ၢ်တဲန့ၣ် ဒ့ၣ်တဘ့ၣ်ဒုသးခုလဲၣ် ဆိကမိၣ်မ့ၢ်တုၤလၢ ကၢၢ်ပာ်ထံးဒီး ယကအီၣ်ဒီးဖးန့ၢ်လီၤဒီး တၢ်အီၣ်တၢ်အီတအိၣ်ဘၣ်ယဲ ပှၤဖဲအဝဲဆိကမိၣ်တၢ်ဖဲမုၢ်န့ၣ် ပှၤ လံၣ်ဝါခိၣ်လံၣ်ကၠီဝါ လံၣ်ဝါခိၣ်ဖးဒိၣ်တဘ့ၣ်န့ၣ် အထံၣ်အဟဲယူၤဝဲဖဲတၢ်လီၢ်န့ၣ်ဒီး အဃုဝဲတၢ်အီၣ်ယဲဒီး အဝဲလံၣ်တဘ့ၣ်န့ၣ် အဝဲကွၢ်လီၤဝဲထံၣ်ဝဲဒၣ်လၢယုၢ်တဒု ပှၤယုၢ်တဒု ထီၣ်ဖီပလူလူဒီး ပှၤ လံၣ်ဝါခိၣ်တဘ့ၣ်န့ၣ် တဲဝဲဒၣ်အပှၤယဆါအိၣ်လၢန့ၣ်တဒုဒီး ထံဆးလီၤ. ပှၤဖဲန့ၣ်ဘျီဒီး အဝဲတမၤယုၢ်လီၤနီၢ်သးဘၣ် ဘၣ်ယဲလၢကစံၣ်ဒီး ပှၤဝဲယူၤလီၤလၢ်ဆဲးန့ၣ် ဝူကၠူ အဝဲတီၢ်ဝဲယုၢ်တဒုဒီးအကၠိၣ်န့ၣ် တီၢ်ဝဲဘၣ်ဒၣ် ယုၢ်တဒုအစုဒီးအစုတံၢ်ဒီးတဒ့ၣ်ဒီး ယုၢ်တဒုန့ၣ် ထိၣ်ကၠီၣ်ဒီးပာ်ဝဲလၢထိၣ်အလိၤန့ၣ် ဒီးတုၤလၢယုၢ်ဒုဘၣ်ဘျီဒီး ဒ့ၣ်တဘ့ၣ်န့ၣ်က့ပာ်ထွဲဒီးယုၢ်တဒုအခံန့ၣ် ထိၣ်တဘ့ၣ်န့ၣ် ကွၢ်လီၤဒုး အၢ ယကၠီၣ်မ့ၢ်ကၢၢ်ခါတခါဒီး အဝဲဟဲကဲထီၣ်ခံခါ အဘၣ်ပိာ်ဘၣ်ပိာ် ဘီလၢယကဘၣ်ဃု ဟဲပိာ်ထွဲလၢခံယၤအံၤဘၣ်ပိာ်လဲၣ် ယတၢ်ဘူၣ်ဂ့ၤလၢတနံၤညါ ပှၤမ့မ့ၢ်လၢဒ့ၣ်တဘ့ၣ်န့ၣ်ဒီး ပှၤဒၣ်ယကထိၣ်ဘ့ၣ်လီၤ အစုတၢ်က့ထိၣ်ဘ့ၣ်လီၤတန့ၢ် တၢ် စုတကပၤအဝဲလီၤစဲးဘၣ် ပှၤတဲဝဲအုပူၤဝါ ယၤဒ်ယကျဲကတၢၢ်မုာ်သးလၢာ်လံ ဘျီဒီး ပှၤဖဲန့ၣ်ဘျီန့ၣ်ဒီး လံၣ်ဝါခိၣ်တဘ့ၣ်န့ၣ် ယူၤတုၤလၢပှၤကတီၢ်ထဲးလၢသ့ၣ်ခံန့ၣ်ဘျီဒီး အဝဲအီၣ်ဝဲဒၣ်ယုၢ်တဒုန့ၣ် အီယုၢ်တဒုဝံၤဘျီဒီး အီကဒီးဒ့ၣ်တဘ့ၣ်န့ၣ်, ဖိလ့ၣ်တဘ့ၣ်ဒီး အီယုၢ်လ့ၣ်ဘျီ အီကဒီးဒ့ၣ် အီဒ့ၣ်လ့ၣ်ဘျီဒီး အဖုကးလီၤဒီး အဝဲမံဝဲလၢသ့ၣ်ခံန့ၣ်, ဒီးပူဒီးယုၢ်ဒီး ဒီပုၢ်ဒီဝဲၢ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးပမ့ၢ်တဲန့ၣ်ဒီး တၢ်လၢတံၤသကိးန့ၣ် ပရ့န့ၣ်တမ့ၢ်ဒီး ပရ့ဒီး ပဘၣ်ရ့ကွၢ်ယဲဒီး အဃိန့ၣ် တၢ်တဲဖိတဖျၢၣ်ဒီး ဟ့ၣ်ဘၣ်တၢ်မၤလိ တဘျုးမံၤညါဒီး အဃိန့ၣ် တံၤသကိးန့ၣ် အကူၣ်အၢဒီးအိၣ် အကူၣ် အဝဲအမၤဂ့ၤဒီးအိၣ်ဒီး အဃိန့ၣ်ဒီး တၢ်တဲတဖျၢၣ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီး ဒီပုၢ်ဒီဝဲၢ်လၢကနၣ်ယတၢ်ဃဲၤပူ ဖုဖံဖိအံၤဒီး အသူၣ်ဘိၣ်အိၣ်သးဘိၣ်အိၣ်ဒီး ဝံသးစူၤ တဘၣ်လဲၤကမၣ်ဝဲဒၣ် subscribe တဂ့ၤနီၤ, ဒီးကၠီလီၤက့ၤမုၢ်ကျိၣ်ဖိနီတဘိ မၤထီၣ်ဖိအထီၣ်လၢ်ဒီးသ့လီၤ. အဃိန့ၣ် မ့ၢ်တဟ့ၣ်ဂံၢ်ဘါဘၣ်ဒီး က့ဘၣ်ဒီးမ့ၢ်ကနၣ်ဘျုးဒီးယဲန့ၣ်ကဲလီၤဒီး အဃိန့ၣ် တၢ်ဘျုးတၢ်ဖှိၣ်ဒီး တၢ်ဆၢကတီၢ်န့ၣ် လၢဝဲဒၣ်ဖဲန့ၣ်လီၤ.